ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနီၤ, ယဟံးန့ၢ်ဝဲဒၣ်လၢ Bright TV အတၢ်ကစီၣ်, ကွဲးလီၤဝဲဒၣ်ကအိၣ်မံးနံး 10 ဘျဲၣ်ဒံးလီၤ, ကွဲးလီၤဝဲသီသံၣ်ဘှဲၣ်လီၤ. တၢ်ကစီၣ်တခါအံၤန့ၣ်ဒီး ကဲဝဲ ပှၤဒီတၢ်အဲၣ်တီခံဂၤ တၢ်အ့ၣ်လိာ်ဆိးက့လိာ်သးအဂ့ၢ်အကျိၤန့ၣ်လီၤ. ဒီးတၢ်န့ၣ်ဒုး အပတီၢ်တုၤလၢသွံၣ်လီၤပှီၤယုာ်ညါနၤ, တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီ တဲဝဲဒၣ်လၢ รักแรงฟาดจริง สาวเดือดแฟนหนุ่ม ปัดมือโดนจมูกที่เพิ่งศัลยกรรม คว้ามีดฟันหัว ลั่นผมไม่เอาเรื่องครับ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢပှၤတၢ်အဲၣ်အဝဲခံဂၤအသဟီၣ်ဆူၣ်ဒိၣ်မး, တၢ်ပိာ်မုၣ်တဂၤန့ၣ်ဒီး သးထီၣ်ဝဲဒၣ်အတၢ်အဲၣ်တီတဲဝဲ ခီဖျိလၢအတၢ်အဲၣ်တီန့ၣ်ဒီး လဲၤမၤဘၣ်နၤဒ့ယါလဲၣ်သ့ၣ်ညါဘၣ် တဲဝဲဒၣ် အဃိသတးဒီးထုးထီၣ်ဝဲဒၣ် ဃဲၤလဲၤတိၢ်န့ၣ်ဒီး ကျီဝဲဒၣ်အတၢ်အဲၣ်တီရၤဒီး အခိၣ်သၣ်ဃံ လီၤသဝီညီတဲဝဲဒၣ်ကကန့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီဒီး ပကနၣ်ဒီးလီၤပျံၤလီၤဖုးမးအံၤ ပှၤတဂၤဧၢ, တၢ်ကစီၣ်န့ၣ် Bright TV ကွဲးလီၤဝဲဒၣ်ဖဲတနံၤညါအံၤ 9 11 2025, ဘၣ်ဆၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢမဟါတနံၤနၤဧၢ ပှၤတဂၤ တဲဝဲဒၣ်ဖဲလါထီၣ် 8 သီ 11 2025 အံၤန့ၣ် တၢ်လီၢ်တၢ်ကျဲန့ၣ် ကဲထီၣ်ဝဲဒၣ်အသးလၢ ศรีราชา လၢ แหลมฉบัง လၢ ชลบุรี အတၢ်ပၢတကပၤ ဖဲန့ၣ်န့ၣ်ဒီး ပှၤလၢအလဲၤမၤစၢၤတၢ်တဒူၣ် ကိးဝဲဒၣ်မံၤလၢ กู้ภัยสว่างประทีปศรีราชา အသုဝဲသ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ကစီၣ် တဲဝဲဒၣ်လၢတၢ်အ့ၣ်လိာ်ဆိးက့လိာ်သးကဲထီၣ် လၢပှၤပိာ်မုၣ်ဒီးပှၤပိာ်ခွါခံဂၤ လၢဒၢးတဖျၢၣ်အပူၤ အ့ၣ်လိာ်သးကလုၢ်သီၣ်ဒိၣ်ရၤမး တဲဝဲဒၣ် မ့ၢ်လၢမနုၤဂ့ၢ် မ့ၢ်လၢမနုၤကျိၤလဲၣ်ခီန့ၣ် ဒုးတဲတဘၣ်ဘၣ်. အဃိသတးဒီးန့ၣ်ဒီး ပှၤလၢအနၢ်ဟူတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကိးဝဲဒၣ်ပၢၤကီၢ်, ပၢၤကီၢ်န့ၣ်ဒီး လဲၤကိးဝဲဒၣ်ဒီး foundation လၢအဝဲ กู้ภัยสว่างประทีปศรีราชา အံၤန့ၣ် ဒ်သိးလၢကလဲၤကွၢ်ဝဲဒၣ်တၢ်အိၣ်သးန့ၣ်လီၤ. ဒီးသ့ၣ်ညါဘၣ်က့ၤဝဲ တဲဝဲဒၣ်ပှၤခံဂၤအံၤန့ၣ်ဒီး အတၢ်အ့ၣ်လိာ်ဆိးက့လိာ်သး တဘျီညါအံၤန့ၣ် တၢ်ပိာ်ခွါတဂၤန့ၣ်ဒီး မ့ၢ်လဲၤကၠီၤကျံကၠီၤကျီၤကလဲၣ်သ့ၣ်ညါဘၣ် တဲဝဲဒၣ် အစုန့ၣ်ဒီးလဲၤဒဲတပျၢ်ဘၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အနးဒ့ ဒီးအနးဒ့တဘိအံၤန့ၣ်ဒီး တမ့ၢ်အနးဒ့ original ဘၣ်. မ့ၢ်ဝဲဒၣ်အနးဒ့တဘိဒီး လဲၤတ့ဘျၢလဲၤတ့ဂ့ၤထီၣ်ဝဲဒၣ်အတၢ်န့ၣ်ထဲတလါဒံးလီၤ. အတၢ်န့ၣ် အဲၣ်ဒိးတဲဝဲဒၣ်လၢအနးဒ့န့ၣ် တဘၣ်လီၢ်တဘၣ်စးဒံးဘၣ်သုနၤ. အပှၤတၢ်လၢပှၤပိာ်မုၣ်ဒီးတၢ်ဃံတၢ်လၤန့ၣ်ဒုး ပှၤတဂၤဧၢ မ့ၢ်တၢ်ဂ့ၢ်လၢအရ့ဒိၣ်မး, နလဲၤတြီတန့ၢ်ဘၣ်. အဃိသတးဒီးန့ၣ်ဒီး လဲၤမၤဘၣ်ဝဲဒၣ်တၢ်ပိာ်မုၣ်တဂၤအနးဒ့ဒီးမ့ၢ်အတၢ်ဝံၤပြးညီခီ မ့ၢ်အတၢ်ဘၣ်လီၢ်ဘၣ်စးဒံးခီ ဒုးတဲတဘၣ်ဘၣ် တဲဝဲတၢ်ပိာ်မုၣ်တဂၤသနာ်က့လၢတၢ်သူၣ်ဒိၣ်လၢတၢ်သးဖျိး တၢ်ကစီၣ်န့ၣ်ကွဲးဝဲဒၣ်လၢအဝဲကလၢၢ်ထီၣ်ဝဲဒၣ်ဃဲၤလဲၤတိၢ်အိၣ်ဝဲဒၣ်လၢ ဖးကပူၤလၢပှၤတ့အီၣ်တၢ်အလီၢ်န့ၣ် ကျီဝဲဒၣ်အတၢ်ပိာ်ခွါတဂၤန့ၣ် ခိၣ်သၣ်ဃံလၢပၢပၢကလးတထံၣ်တဲဝဲ. အဃိသတးဒီးန့ၣ်ဒီး တိခိၣ်န့ၣ် ယဆိကမိၣ်သးမ့ၢ်အခိၣ်သၣ်ဃံနုာ် အခိၣ်သၣ်ဃံတဲာ် ဒိၣ်ခိၣ်ဒိၣ်ဆံးခီဧါ, ဘၣ်ဆၣ်သနာ်က့တၢ်ကစီၣ်တဲဝဲ တၢ်သွံၣ်လီၤပှီၤယုာ်ရၤမး, ဒီးလၢခံန့ၣ်သ့ၣ်ညါဘၣ်က့ၤဝဲတဲဝဲဒၣ်ပှၤတၢ်ပူၤလီၢ်တခါန့ၣ် လဲၣ်တလဲၣ်န့ၣ်ဒုးတဲဝဲဒၣ် ပကတဲကလဲၣ် အကုၢ်လဲၤဝဲဒၣ်န့ၣ် နွံလဲၤမးန့ၣ်တဲဝဲ တၢ်နွံလဲၤမးလၢတၢ်တအံၣ်ဂီၤညါ ပှၤတဂၤဧၢ, အဖးထီညါ အပူၤလီၢ်န့ၣ် ကျီတၢ်ဒုးကျီမုၢ်ကျီနီၤလီၤ. ဒီးတၢ်တခါန့ၣ်ဒုးပှၤတဂၤ ယဆိကမိၣ်သး မ့ၢ်တပျံၤမ့ၢ်တပျၢ်ဘၣ်ဖုးသးဒ်ကူၣ်ကျဲလၢ နခိၣ်သၣ်ဃံကသဲၣ်ဖးဃီမးအတၢ်န့ၣ် ဘၣ်ဆၣ်သနာ်က့ဒီး အခိၣ်သၣ်ဃံဘ့ၣ်န့ၣ်ဒီး တၢ်လီၤလဲၤသွံၣ်လီၤညီလီၤတဲဝဲ. ဘၣ်ဆၣ်တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကါအံၤ တၢ်ဂ့ၢ်တၢ်ကျိၤန့ၣ်ဒုးတဒ်သိးဒီးပဆိကမိၣ်ဘၣ်နၤ ပဆိကမိၣ်သးမ့ၢ်လၢခံဂၤန့ၣ်ဒီး ပတီၢ်တုၤလၢကျီလိာ်သးလီၤလဲၤလီၤသွီယကါဒုး တမၤတအီၣ်လိာ်သးလၢၤဘၣ်ပၠးလဲၣ် မ့ၢ်ဝဲလဲၣ်. တၢ်ကစီၣ်တဲဝဲဒၣ်ကကါအံၤ တၢ်ခံဂၤန့ၣ် ပှၤ တုၤမ့ၢ်လၢအသးခုၣ်လီၤဘျီန့ၣ် အကွၢ်ထွဲလီၤက့ၤအသးဂ့ၤမးတဲဝဲ မၤန့ၢ်လီၤသးတၢ်ပူၤလီၢ်ဃဲကလး မ့ၢ်လီၤပှၤဘၣ်မူဘၣ်ဒါလဲၤတုၤဘျီဒီး ဘၣ်သံကွၢ်ဝဲဒၣ်န့ၣ် ကဲ နမါ နတၢ်ပိာ်မုၣ်တဂၤအံၤန့ၣ် ကျီနၤဒီးဃဲၤနခိၣ်လီၤလဲၤတဘၢဘၢညါအံၤန့ၣ် နကလိာ်ဘၢလိာ်ကွီၢ်ဧါ, နကဟံးအရ့ဧါ, တမံၤမံၤစ့ၢ်ကီးဧါ. အပှၤတၢ်ပိာ်ခွါတဂၤကရီစံးဆၢဝဲဒၣ်လၢအဖျဲၣ်ထံကီၢ်လီၤ တဲဝဲဒၣ် no တဲဝဲဒၣ် no no သးတဟံးအရ့ဘၣ် တၢ်ပိာ်မုၣ်တဂၤအံၤ သးတဟံးဘၣ်, သးတတၢၢ်စ့ၢ်ကီးလၢပၢၤကီၢ်နီတမံၤဘၣ်. ဒီးတုၤမ့ၢ်လၢပၢၤကီၢ်နၢ်ဟူဘၣ်ဒၣ်ကန့ၣ်ဘျီန့ၣ်ဒီး မၤဘၣ်လၢ တၢ်ပှၤခိၣ်လီၤလဲၤကစၢ်တဟံးတၢ်ရ့ဘၣ်ဒီး တဟံးတၢ်ဂ့ၢ် တဟံးတၢ်မူးတၢ်ရၤနီတမံၤဘၣ်. ဒီးယတယာ်ကွၢ်န့ၣ်ဒုးဘၣ်ဒီးကဟဲသးခီဖျိလၢတၢ်အဲၣ်တၢ်ကွံအသဟီၣ်လဲၤလဲက့ၤလီၤ. ခိၣ်တဲာ်နာ်က့န့ၣ် တူၢ်ကဲလီၤ, ခိၣ်ညီၣ်နာ်က့န့ၣ် တူၢ်ကဲလီၤ. ပှၤတၢ်လၢတၢ်အဲၣ်ဝဲကမၤပှၤတဂၤ အါတနီၤဒုးတန့ၢ်ဘၣ်, တနီၤနီၤဒုးတန့ၢ်ဘၣ် ပှၤခိၣ်လီၤလဲၤယါဒုးကဘၣ်ဘျးထံၣ်ထံၣ်, ဘၣ်ဆၣ်နာ်က့ဒီးတၢ်တဂၤပှၤအသးဂ့ၤဘၣ်, တဲဝဲဒၣ်လၢသးတဟံးအတၢ်အရ့နီတမံၤဘၣ် တဲဝဲ, ဒီးတုၤမ့ၢ်လၢပှၤဘၣ်မူဘၣ်ဒါလဲၤတုၤဒီးထံၣ်ဘၣ်ဝဲဒၣ်ကန့ၣ်ဘျီန့ၣ်ဒီး ဒီးမၤဘၣ်လၢဒီးတၢ်ပှၤတၢ်ဟံးအရ့, မ့မ့ၢ်လၢ กู้ภัยสว่างประทีปศรีราชา ခီန့ၣ်ဒီး မၤန့ၢ်ဆိပာ်စၢၤဝဲဒၣ်အတၢ်ပူၤလီၢ်, ဒ်ကဒီးခီပညီ တချုးလဲၤလၢတၢ်ကဟံၣ်ဒံးဘၣ်မး, မၤပတုာ်ဆိပာ်စၢၤအသွံၣ်, ဟ့ၣ်လီၤဆိပာ်စၢၤကသံၣ်ကသီဒိၣ်ခိၣ်ဒိၣ်ဆံးကကန့ၣ်မး ပဲန့ၢ်ဆိ အခိၣ်လီၤသီတခါန့ၣ်, ဝံၤဘျီန့ၣ်ဒီး လဲၤဆှၢက့ၤဝဲဒၣ်လၢ တၢ်ဆါဟံၣ်န့ၣ်လီၤ. တဲဝဲဒၣ်ကွၢ်ထွဲလီၤအသးဂ့ၤမး လၢတၢ်ဆါဟံၣ်ပူၤန့ၣ်, ဝံၤဘျီန့ၣ်ဒီး ပၢၤကီၢ်မၢလီၤက့ၤတၢ်ခံဂၤအံၤ တဲဝဲဒၣ်မၤကါအံၤတဲဝဲ ခီတုၤလၢတုၤတၢ်ပူၤလီၢ်ပူၤကျဲမဒုမတၤမ့ၢ်ဘၣ်ဂီၢ်ဒီးတကဲးမး, ဟဲထံၣ်ပှၤလၢပၢၤကီၢ်ရူၢ်, သုကဘၣ်အိၣ်ဒီးတၢ်မၤနီၣ်မၤဃါ တၢ်ကွဲးနီၣ်ကွဲးဃါမး, လၢတၢ်ဂ့ၢ်တၢ်ကျိၤတဘျီညါအံၤတစဲးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးမၤတဘၣ်ဘၣ်ဒီးပိာ်မုၣ်သ့ၣ်ဧၢ, ဒီးကျီလီၤက့ၤလိာ်သးဒီးသုပှၤ ပတီၢ်တုၤလၢခိၣ်လီၤလဲၤခိၣ်လီၤသီနွံလဲၤမၤဃီၤလဲၤမၤကၢ်န့ၣ်ရ့ ယကနၣ်တဘူၣ်ဘၣ်ယဲဒၣ်, ဒီးခီဖျိလၢတၢ်အဲၣ်ဃိလီၤ ဒ်သိးယတဲန့ၣ် ယဆိကမိၣ်မ့တမ့ၢ်တၢ်အဲၣ်ဃိဘၣ်ဒီး နလဲၤကျီပှၤခိၣ်လီၤလဲၤန့ၣ် ဘၢဘၢန့ၣ်ညါဒီး လိာ်ဘၢလိာ်ကွီၤမးတကးဒံးဘၣ် အဝဲန့ၣ် လၢပှၤကတီၢ်သံနၤမ့ၢ်အိၣ်, ယၤဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တစဲးဖိတခါ လၢဒုးသ့ၣ်ညါတမူတကိးသ့ၣ်တဖၣ်တၢ်လၢတၢ်အဲၣ်တၢ်ကွံန့ၣ်ဒီး ပကတဲကလဲၣ်ဃီလဲၣ် အပျၢ်ပှၤတၢ်ကမၣ်သ့, အခိၣ်လီၤလဲၤနာ်က့အကိးဝဲကဲ ကကန့ၣ်မ့ၢ်နီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.